လၢအဂ့ၤ ဂီၤလၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ တဂီၤညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်တခါလၢ Trans Border News ယိၤကိးလၢ สำนักข่าวชายขอบ အဝဲမ့ၢ်တၢ်ကစီၣ်သန့တခါလၢကွဲးဘၣ်ထွဲဘၣ်ဃးလိာ်သးဒီးထံဆၢကီၢ်ဆၢ တၢ်ဂ့ၢ်တၢ်ကျိၤသ့ၣ်တဖၣ်တလီၢ်လီၢ်စ့ၢ်ကီး ဒီးအဝဲဒၣ်မ့ၢ်စ့ၢ်ကီး တၢ်ကစီၣ်သန့တခါ လၢအဝဲဒၣ်အိၣ်ဒီးတၢ်ရ့လိာ်သးဒီးသုးခိၣ်ကျၢၢ်ဘီကၠီၤကစီဒီ ဘၣ်မနုၤအဃိသတးလၢယထံၣ်အါစုအါဘျီ အဝဲဒၣ်လဲၤ interview သံကွၢ်သံဒိးဝဲဒၣ်ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်အကလုာ်ကလုာ်သ့ၣ်တဖၣ်လၢအကဲထီၣ်သးလၢထံလီၢ်ကီၢ်ပူၤန့ၣ်လီၤ. အဃိန့ၣ်ဒီးတၢ်တဝီညါအံၤ Trans Border News အတၢ်ကစီၣ်တခါအံၤ အဝဲသံကွၢ်ဝဲဒၣ်သုးခိၣ်ကျၢၢ်ဘီကၠီၤစ့ၢ်ကီး ဘၣ်ထွဲဘၣ်ဃးလိာ်သးဒီးကီၢ်ပယီၤအပူၤ ဘၣ်ဃးဒီးကီၢ်ပယီၤခိၣ်နၢ်သ့ၣ်တဖၣ်အဂ့ၢ်အကျိၤန့ၣ်လီၤ. ဒီးသုးခိၣ်ကျၢၢ်ဘီကၠီၤဟဲကတိၤပာ်ဖျါထီၣ်ဝဲဒၣ်ဒ်လဲၣ် ပကလဲၤကွၢ်သကိးတက့ၢ်. တၢ်ကစီၣ်တခါအံၤန့ၣ် ဘၣ်ဒၣ်ကွဲးဃာ်ဝဲဒၣ်လၢမဟါတနံၤ ဖဲ 28 8 2023 တၢ်ကစီၣ်ခိၣ်တီန့ၣ် အနီၢ်ကီၢ်ဒ်သိးလၢယတဲမုၢ်ကီးန့ၣ်လီၤ. အကွဲးဝဲဒၣ်တၢ်ကစီၣ်ခါအံၤတဘျုးကုာ်ညါ ယကဟံးန့ၢ်ထဲ အဝဲဒၣ်သံကွၢ်ဝဲဒၣ် သုးခိၣ်ကျၢၢ်ဘီကၠီၤဟဲတကုာ်လီၤ. တၢ်ကစီၣ်အခိၣ်တီန့ၣ် ကွဲးဝဲဒၣ်ဒ်အံၤ တဲဝဲ ผู้นำทหาร KNU ชี้ พม่าต้องการผู้นำที่ใจกว้าง ยุติธรรมเพื่อคนทั้งประเทศ ระบุสถานการณ์การสู้รบยังต้องดำเนินต่อไป အဝဲန့ၣ် ယဟံးန့ၢ်ထဲတကုာ်လီၤ. ဒီးအဝဲဒၣ်တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ ကီၢ်သူလ့ၤအသုးခိၣ် ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် ကီၢ်ပယီၤန့ၣ် လိၣ်ဘၣ်ဝဲဒၣ် အခိၣ်အနၢ်လၢအသူၣ်လဲၢ်သးလဲၢ် ဒီးအခိၣ်အနၢ်လၢအိၣ်ဒီးတၢ်တီတၢ်လိၤ အဝဲန့ၣ် လၢပှၤကီၢ်ပယီၤဖိသ့ၣ်တဖၣ်ဒီတကီၢ်အဂီၢ်လီၤ. မ့မ့ၢ်တၢ်အိၣ်သးလၢတၢ်ဒုးတၢ်ယၤတကပၤန့ၣ် သုးခိၣ်ကျၢၢ်ဘီကၠီၤဟဲပာ်ဖျါထီၣ်ဝဲဒၣ်လၢ တၢ်ဒုးတၢ်ယၤန့ၣ် ကဘၣ်အိၣ်ဒံးဒၣ်တၢ်ခါဆူညါန့ၣ်လီၤ. အခီပညီန့ၣ် ကဘၣ်အိၣ်ဒံးဒၣ်တၢ်လီၤ ကကန့ၣ်မး အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ဖဲ 28 8 2023 သုးခိၣ်ကျၢၢ်ဘီကၠီၤဟဲ အဝဲဒၣ်မ့ၢ်ဝဲ သုးရိၣ်မဲခိၣ်ကျၢၢ်ခံဂၤတဂၤ လၢကညီတၢ်ထူၣ်ဖျဲးသုးမုၢ်ဒိၣ်ကီၢ်သူလ့ၤ အဝဲဒၣ်ပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ် ဘၣ်ဃးလိာ်သးဒီးတၢ်ဒုးတၢ်ယၤ လၢအကဲထီၣ်ဝဲဒၣ်အသး လၢပယီၤသုးပဒိၣ်တဖုအံၤ ဒီးကလုာ်ဒူၣ်လၢအစိာ်တၢ်စုကဝဲၤသ့ၣ်တဖၣ်န့ၣ်အဂ့ၢ်အကျိၤ သုးခိၣ်ကျၢၢ်ဘီကၠီၤဟဲတဲဝဲဒၣ်ဒ်အံၤနီၤ တၢ်အိၣ်သးသ့ၣ်တဖၣ်န့ၣ် ခဲခါအံၤန့ၣ်ဒီး တကၢ်လီၤဘၣ် အမဲာ်ညါန့ၣ် ဆူၣ်ထီၣ်ဝဲဒၣ်ကွ့ၢ်ကွ့ၢ်လီၤ. တၢ်ဒုးသ့ၣ်တဖၣ်န့ၣ် ဆူၣ်ထီၣ်ဝဲဒၣ်ကွ့ၢ်ကွ့ၢ်လီၤ. တဲဝဲဒၣ်နကွၢ်ကဒါက့ၤလၢ 2 နံၣ်ဘျဲၣ်အတီၢ်ပူၤအံၤန့ၣ် စးထီၣ်လၢသုးသ့ၣ်တဖၣ် အဝဲဟံးဆူၣ်ကွံာ်ဝဲဒၣ်တၢ်စိတၢ်ကမီၤသ့ၣ်တဖၣ်န့ၣ် ဝံၤဘျီန့ၣ်ဒီး အဝဲဒၣ်ဃုာ်ဒီး ကလုာ်ဒူၣ်သ့ၣ်တဖၣ် လၢအသူဝဲဂုာ်ကျဲးစၢးဟူးဂဲၤဝဲဒၣ် တဲဝဲဒၣ်ပထံၣ်ဘၣ်လၢ တၢ်ဆီတလဲသးဒုးတအိၣ်ထီၣ်နီတမံၤဒံးဘၣ်. ခဲခါအံၤန့ၣ်ဒီး ပဝဲဒၣ်သ့ၣ်တဖၣ်န့ၣ် ပကဘၣ်ဂုာ်ကျဲးစၢးဒံးဒၣ်ခါဆူညါန့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်လၢပတၢ်မုၢ်လၢ်တိာ်ပာ်သ့ၣ်တဖၣ်န့ၣ် အဝဲဒၣ် အခီပညီန့ၣ် ပမုၢ်လၢ်တိာ်ပာ်လၢဒ်သိးဒီးတၢ်ဆီတလဲ ကကဲထီၣ်ဝဲဒၣ်လၢကီၢ်ပယီၤပူၤ လီၤဆီဒၣ်တၢ် တၢ်ဆီတလဲလၢခိၣ်နၢ်တကပၤ တဲဝဲဒၣ်ဒ်န့ၣ်. ဘၣ်မနုၤအဃိသတးလဲၣ်န့ၣ်ဒီး ခဲခါအံၤန့ၣ် ဒ်သိးဒီးပတၢ်မုၢ်လၢ်တိာ်ပာ်လၢ အဝဲဒၣ်ကီၢ်ပယီၤပူၤ တၢ်ခိၣ်တၢ်နၢ်ပှၤပၢထံအီၣ်ကီၢ်သ့ၣ်တဖၣ်ကဆီတလဲန့ၣ် တကဲထီၣ်ပာ်ထီဒံးဘၣ် အဃိသတးဒီးန့ၣ် တဲဝဲဒၣ် တၢ်အိၣ်သးလၢကီၢ်ပူၤသ့ၣ်တဖၣ်န့ၣ် တဂ့ၤထီၣ်ဒံးဘၣ်. အဃိပဝဲဒၣ်သ့ၣ်တဖၣ် ပကဘၣ်ဂုာ်ကျဲးစၢးဒံးဒၣ်ခါဆူညါန့ၣ်လီၤ. အဝဲန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်တိခိၣ်တကမဲာ် အခီပညီန့ၣ်ဒီး အဝဲအံၤမ့ၢ်ဝဲဒၣ်ပသုးခိၣ် ဘီကၠီၤ အဝဲဒၣ်ကတိၤပာ်ဖျါထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး ဆူမဲာ်ညါတကမဲာ် သုးခိၣ်ကျၢၢ်ဘီကၠီၤ အဝဲစံးဝဲဒၣ်ဒ်အံၤ, တၢ်လၢသးအဲၣ်ဒိးတဲတခီန့ၣ် တဲဝဲဒၣ် ခဲခါအံၤခီန့ၣ်ဒီး တၢ်လၢနကကဲထီၣ်ပဒိၣ်ပပှၢ်န့ၣ် အခီပညီန့ၣ် တဲဝဲဒၣ်နကဘၣ်မ့ၢ်ပှၤလၢ အကဘၣ်မၤတၢ်လၢပှၤသဝီဖိသ့ၣ်တဖၣ်န့ၣ် အတၢ်ဘၣ်ဘျုး ပှၤသဝီဖိသ့ၣ်တဖၣ်န့ၣ် အတၢ်ဘၣ်ဘျုးဝံၤဘျီန့ၣ် နကဘၣ်မ့ၢ်ပှၤလၢအမၤတၢ် လၢပှၤသဝီဖိပှၤကမျၢၢ်ဖိသ့ၣ်တဖၣ်အဂီၢ် စဲးနီၤလီၤတံၢ်လီၤဆဲး, တဲဝဲဒၣ်တၢ်အိၣ်သးဆၢကတီၢ်ခဲခါအံၤန့ၣ် လၢကီၢ်ပယီၤအပူၤန့ၣ် တဲဝဲဒၣ် ပှၤသဝီဖိ ပှၤဝ့ၢ်ဖိ ပှၤကမျၢၢ်သ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်ခိၣ်နၢ်လၢအဂ့ၤ ဒီးခိၣ်နၢ်လၢအတီအလိၤ, ဘၣ်ဆၣ်သနာ်က့ ဒ်သိးဒီးပှၤကီၢ်ပယီၤဖိသ့ၣ်တဖၣ်အတၢ်မုၢ်လၢ် လၢကန့ၢ်ဘၣ်ဝဲဒၣ်ခိၣ်နၢ်လၢအဂ့ၤဒီးလၢအတီအလိၤသ့ၣ်တဖၣ်န့ၣ် အတၢ်န့ၣ်တကဲထီၣ်ပာ်ထီတလၢတပှဲၤဒံးဘၣ် အမဲာ်ညါန့ၣ်ဒီး ဘၣ်တူၢ်ဝဲဒၣ် တၢ်ကီတၢ်ခဲ တၢ်နးတၢ်ဖှီၣ်သ့ၣ်တဖၣ်အကလုာ်ကလုာ်လၢအပဒိၣ်အသုး ပၢတၢ်အဆၢကတီၢ်ခါခဲအံၤန့ၣ်လီၤ. အဃိသတးန့ၣ် တဲဝဲဒၣ်ကမျၢၢ်သ့ၣ်တဖၣ်န့ၣ်ဒီး ပကလီၤဘှံးလီၤတီၤ ပကတ့ၢ်စၢ်လီၤပဂံၢ်ပဘါန့ၣ်ဒုးတသ့ဒံးဘၣ် ပကဘၣ်ဂုာ်ကျဲးစၢး ယိၤတဲဝဲဒၣ် ต้องพยายามช่วยกัน โดยช่วยกันเปิดเผยความไม่ถูกต้อง เราใช้ชีวิตบนความถูกต้อง တဲဝဲဒၣ်လၢပကဘၣ်ပာ်ဖျါထီၣ် တၢ်လၢအတမ့ၢ်တတီဘၣ်သ့ၣ်တဖၣ် ခီပညီန့ၣ် တၢ်လၢအတဘၣ်အတပိၤဘၣ်လၢပယီၤသုး အတၢ်ပၢတၢ်ပြးအဆၢကတီၢ်ခါအံၤသ့ၣ်တဖၣ်န့ၣ် ဝံၤဘျီန့ၣ် မ့မ့ၢ်လၢပဝဲဒၣ်တခီန့ၣ် တဲဝဲဒၣ်ပကဘၣ်အိၣ်မူ လၢကျဲတီကျဲလိၤ အဃိသတးဒီးန့ၣ် တဲဝဲဒၣ်မုၢ်တနံၤန့ၣ် ခီဖျိလၢပအိၣ်မူလၢကျဲတီကျဲလိၤလၢတၢ်မ့ၢ်တၢ်တီန့ၣ်ဒီး ပကဒိးန့ၢ်ဘၣ်က့ၤတၢ်လၢအကြၢးဒီးပှၤသ့ၣ်တဖၣ်န့ၣ်လီၤ. အဃိသတးန့ၣ် တဲဝဲဒၣ်ကီၢ်ခိၣ်ကီၢ်နၢ်လၢအဂ့ၤန့ၣ် ကဘၣ်မ့ၢ်ပှၤလၢအအိၣ်ဒီးတၢ်တီတၢ်လိၤ အန့ၣ်မးန့ၣ် တဲဝဲဒၣ်ထံကီၢ်န့ၣ် ကဒိးန့ၢ်ဘၣ်က့ၤဝဲဒၣ်တၢ်မုာ်တၢ်ခုၣ်န့ၣ်လီၤ. တၢ်တခါအံၤဒုးမ့ၢ်ယံာ်နီၤ ပမ့ၢ်ဘၣ်ကွၢ်န့ၣ် ဘၣ်မနုၤအဃိသတးလဲၣ် တၢ်လၢကီၢ်ပယီၤပူၤတဘ့ၣ်အံၤ ယဆိကမိၣ်သးမ့ၢ်န့ၢ်ဘၣ် အခိၣ်အနၢ်လၢအတီအလိၤလၢအဲၣ်ထံအဲၣ်ကီၢ်နီၢ်နီၢ် လၢတပၢဆူၣ်ပၢစိးတၢ်ဘၣ် လၢပၢတၢ်လၢတၢ်မ့ၢ်တၢ်တီတၢ်ဆီၣ်လီၤသူၣ်ဆီၣ်လီၤသးန့ၣ် ယဆိကမိၣ်သးလၢကီၢ်ပယီၤပူၤန့ၣ် တၢ်မုာ်တၢ်ခုၣ်န့ၣ် ကဲထီၣ်အလီၢ်အိၣ် ကဲထီၣ်သ့ဝဲဒၣ်ဒ်လီၤ. ခီဖျိလၢတၢ်မၤသးဒ်အံၤအဃိသတးဒီးန့ၣ်ဒီး ပကတဲတ့ၢ်မးလၢ နပၢဆူၣ်ပၢစိးတၢ်ဒ်အံၤန့ၣ် မတၤမးတူၢ်တန့ၢ်ကီးတကဲဘၣ်. အဃိသတးဒီးန့ၣ်ဒီး တၢ်ဒုးတၢ်ယၤန့ၣ် လိၣ်အိၣ်ဒံးဒၣ်တၢ်လီၤ. ဘၣ်မနုၤအဃိသတးလဲၣ် တၢ်နပၢတၢ်လၢတၢ်ဆူၣ်တၢ်စိးဒီး ပှၤမးတတူၢ်နၤနီတဂၤဘၣ်. တၢ်စုကဝဲၤအိၣ်လၢပှၤစုပူၤပှၤခးနၤက့လီၤ. နဟဲခးပှၤကညီပှၤခးနၤလီၤ. အဃိသတးဒီးန့ၣ်ဒီး သုးခိၣ်ကျၢၢ်ဘီကၠီၤအဲၣ်ဒိးတဲဝဲဒၣ်လၢ ပလိၣ်ဘၣ်ခိၣ်နၢ် လၢအဂ့ၤ လၢအတီအလိၤ အဃိသတးဒီးန့ၣ်ဒီး အဝဲန့ၣ် ကမၤလၢမၤပှဲၤက့ၤဝဲဒၣ်ပှၤသဝီဖိသ့ၣ်တဖၣ် ပှၤကမျၢၢ်သ့ၣ်တဖၣ် အတၢ်မုၢ်လၢ်န့ၣ်လီၤ. ဝံၤဘျီန့ၣ်ဒီး လၢအကတၢၢ်တကမဲာ်န့ၣ် သုးခိၣ်ကျၢၢ်ဘီကၠီၤပာ်ဖျါထီၣ်ကဒီးဝဲဒၣ်ဒ်အံၤ လၢယိၤကျိာ်တဲဝဲဒၣ် สำหรับผมแล้ว ตอนนี้เรายังไม่มีความหวังที่จะได้เห็นผู้นำพม่าที่มีความยุติธรรม တဲဝဲဒၣ်မ့မ့ၢ်လၢသးဝဲနီတဂၤဒၣ်ဝဲသးတၢ်ထံၣ်န့ၣ် ခဲခါအံၤန့ၣ်ဒုးတဲဝဲဒၣ်လၢသးတၢ်မုၢ်လၢ်တအိၣ်ဘၣ် လၢကီၢ်ပယီၤန့ၣ် ကဒိးန့ၢ်ဘၣ်အခိၣ်အနၢ် လၢအိၣ်ဒီးတၢ်တီတၢ်လိၤ သးတၢ်မုၢ်လၢ်တအိၣ်ဘၣ်တဲဝဲဒၣ်. အဃိသတးဒီးန့ၣ် ပှၤကမျၢၢ်သ့ၣ်တဖၣ်န့ၣ် ကဘၣ်ဂဲၤဆၢထၢၣ် လၢတၢ်သူၣ်ဒူသးဒူ ဝံၤဘျီန့ၣ်ဒီး ပာ်ဖျါထီၣ်တၢ်လၢအဂ့ၤ ကတိၤတၢ်လၢအဘၣ် တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး သးနာ်သပှၢ်ပှၢ်လၢ မုၢ်တနံၤ ပကဒိးန့ၢ်ဘၣ်ခိၣ်နၢ်လၢအတီအလိၤ ဒီးကဘၣ်မ့ၢ်ခိၣ်နၢ်လၢ အသူၣ်လဲၢ်သးလဲၢ် ဝံၤဘျီန့ၣ်ဒီး ကဘၣ်မ့ၢ်ပှၤလၢ ခိၣ်နၢ်လၢအိၣ်ဒီးတၢ်တီတၢ်လိၤလၢပှၤကိးဒံကိးဂၤအကျါန့ၣ်လီၤ. အဝဲန့ၣ် သုးခိၣ်ကျၢၢ်ဘီကၠီၤကတိၤပာ်ဖျါထီၣ်ကဒီးဝဲဒၣ်ဒ်န့ၣ် ဝံၤဘျီန့ၣ်ဒီး တဲဝဲဒၣ်ပဒိၣ် တၢ်လၢပဒိၣ်န့ၣ် ကဘၣ်ဆိကမိၣ်တၢ်လၢထံကီၢ် ဒီးပှၤကမျၢၢ်သ့ၣ်တဖၣ်အတၢ်ဘၣ်ဘျုးအဖီခိၣ် တဘၣ်မ့ၢ်ခိၣ်နၢ်လၢပၢဆူၣ်ပၢစိးတၢ်ဒ်အံၤဘၣ်. အဃိသတးဒီးန့ၣ် တဲဝဲဒၣ် ခိၣ်နၢ်လၢအဂ့ၤန့ၣ် အဝံသးစူၤ တဲဝဲဒၣ် ผู้นำคนหนึ่งก็ต้องคิดเพื่อผลประโยชน์ของประชาชน နကဲထီၣ်ခိၣ်ကဲထီၣ်နၢ်န့ၣ် တဲဝဲဒၣ် နကဘၣ်ဆိကမိၣ်စ့ၢ်ကီးလၢ ပှၤကမျၢၢ်သ့ၣ်တဖၣ်န့ၣ် ကန့ၢ်ဘၣ် ကဒိးန့ၢ်ဘၣ်တၢ်ဘၣ်ဘျုးလၢပဒိၣ်အတၢ်ဖံးတၢ်မၤအပူၤဒ်လဲၣ်. အဃိသတးဒီးန့ၣ် တဲဝဲပလိၣ်ဘၣ်ခိၣ်နၢ်သ့ၣ်တဖၣ်န့ၣ် လၢအိၣ်ဒီးအလုၢ်ဒိၣ်ပှ့ၤဒိၣ် ကဘၣ်မ့ၢ်ခိၣ်နၢ်လၢအလုၢ်ဒိၣ်ပှ့ၤဒိၣ်. အဃိသတး တဲဝဲဒၣ်ခဲခါအံၤန့ၣ် ပတၢ်မုၢ်လၢ်သ့ၣ်တဖၣ်န့ၣ် အတကဲထီၣ်ပာ်ထီဒံးဘၣ်. ခီပညီန့ၣ် ပလိၣ်ဘၣ်ခိၣ်နၢ်လၢအလုၢ်ဒိၣ်ပှ့ၤဒိၣ်န့ၣ် ပတဒိးန့ၢ်ဘၣ်ဒံးဘၣ်. အဃိသတးန့ၣ် တဲဝဲဒၣ်ပကဘၣ်ဂုာ်ကျဲးစၢးမၤသကိး, ပကဘၣ်ဂုာ်ကျဲးစၢးသကိးခါဆူညါဒ်အံၤ, အဝဲန့ၣ်မ့ၢ်ဝဲဒၣ် သုးရိၣ်မဲခိၣ်ကျၢၢ်ခံဂၤတဂၤ ကီၢ်သူလ့ၤတၢ်ထူၣ်ဖျဲးသုးမုၢ်ဒိၣ် အဝဲဒၣ်ကတိၤပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ် လၢဖုဘီတကပၤ အတၢ်ပာ်ဖျါန့ၣ် အိၣ်ဝဲဒၣ်ထဲန့ၣ်လီၤ. ဆူမဲာ်ညါန့ၣ်ဒီး အဝဲကွဲးက့ၤဝဲဒၣ် လဲၤသံကွၢ်က့ၤဝဲဒၣ်ယိၤ သရၣ်ဒိၣ်သမါထီသ့ၣ်တဖၣ် လၢအဝဲဒၣ်တၢ်ကၠိလၢ university ဖၠးစိမိၤသ့ၣ်တဖၣ် အတၢ်ကတိၤပာ်ဖျါက့ၤဝဲဒၣ်န့ၣ်လီၤ. အဃိသတးတၢ်တခါန့ၣ် ယတတဲလၢၤဘၣ်, ယကတဲပၠးညီထဲတကုာ် လၢအဝဲဒၣ် ဖုဘီကၠီၤ သုးခိၣ်ကျၢၢ်ဘီကၠီၤဟဲ အတၢ်ကတိၤသ့ၣ်တဖၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Transborder News ပှၤမၤတၢ်ကစီၣ်သံကွၢ်သံဒိးဝဲဒၣ် ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤ ဒ်သိးဒီးယတဲပၠးဂုာ် တံၤသကိးပှၤလၢအကွၢ်တၢ်ကစီၣ်သ့ၣ်တဖၣ် အဝဲသံကွၢ်ဝဲဒၣ်သုးခိၣ်ကျၢၢ်ဘီကၠီၤ ဒီးသုးခိၣ်ကျၢၢ်ဘီကၠီၤစံးဆၢဝဲဒၣ် ဘၣ်ဃးဒီးကီၢ်ပယီၤ လိၣ်ဘၣ်ဝဲဒၣ်ခိၣ်နၢ်လၢအမဲာ်တီအတီအလိၤန့ၣ်လီၤ. ဒီးခီပညီန့ၣ်ဒီး မ့ၢ်ဒိးန့ၢ်ဘၣ်ဝဲဒၣ်ခိၣ်နၢ်လၢ အတီအလိၤသပှၢ်ကတၢၢ်န့ၣ်ဒီး လၢထံလီၢ်ကီၢ်ပူၤန့ၣ် တၢ်ကမုာ်တၢ်ကခုၣ်ထီၣ်က့ၤဝဲဒၣ်ခါဆူညါန့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤ တၢ်ကစီၣ်လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.